ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတဟါညါအံၤတနံၤညါနီၤ ပဟဲတိၢ်နီၣ်လီၤပသးဒီးလံနီၤ, ပဟဲတိၢ်နီၣ်လီၤပသးဒီးနီၤ ပကဟဲတဲကဒါက့ၤဒီး မိၣ်ဆိဖါခ့ယုၢ်နီၤ ဒီးပၢ် ဖါလူသၣ်နီၤ ဒီးဘီၣ်သိၣ်လၢအီၣ်ပှၤကညီ အကူာ်ခံကူာ်တကူာ်, ဒီးမ့ၢ်အကူာ်ခံကူာ်တကူာ်ဒုနီၤ ကမၤသးဒ်လဲၣ်နီၤ တမူတကိးမုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးပဆိကမိၣ်ဒုနီၤ ပတမၤယံာ် ပတမၤနီၣ်ပသးလၢၤဘၣ်နီၤ ပကလဲၤညီလၢနတဲ မိၣ်ဆိ ဖါခ့ယုၢ်ဒီးဘီၣ်သိၣ်လၢအီၣ်ပှၤကညီအဂ့ၢ်အကျိၤလီၤ. ပှၤနတဲဖဲန့ၣ်တဘျီန့ၣ်နီၤ ဒ်သိးလၢ နတဲဖါတံၢ်ဖါလူသၣ်န့ၣ်နီၤ အဝဲတဲဝဲဒၣ် အဖိခွါဖါခ့ယုၢ်န့ၣ် တဲဝဲ ဖိခွါဧၢ, ဘၣ်ဃးလၢ နကၠီဖါခ့ဘှ့ဒုနီၤ နခါကန့ၣ်ဒုနီၤ အစိအကမီၤဒီး အဝဲဆူၣ်နီၣ်မ့ၢ်နၤလံနီၤ လၢနကမၤအီၤအဂီၢ်ဒီးတနၢၤညီညီဘၣ်အံၤ, ဝဲဒၣ်န့ၣ် ပဒီဖိပၢ်ခံဂၤမးန့ၣ်နီၤ ပမၤတနၢၤဘၣ်. အအံၤဒုတဲဝဲ နကဘၣ်လဲၤဃုအါထီၣ် နတၢ်ကူၣ်ဘၣ်ကူၣ်သ့တဲဝဲ, ဒီးတဲဝဲပၢ် ဘၣ်လဲၤဃုအါထီၣ်တၢ်ကူၣ်ဘၣ်ကူၣ်သ့ဖဲလဲၣ်တဲဝဲ, လၢတဲဝဲလ့ဖးဒိၣ်တဖျၢၣ်န့ၣ် လၢပှၢ်ဖးဒိၣ်တဘ့ၣ်အပူၤန့ၣ် အိၣ်ဒီးလ့ဖးဒိၣ်တဖျၢၣ်တဲဝဲ, တဲဝဲ ဖဲနတဲလ့ဖးဒိၣ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီးနတဲ နတံၤနဲၣ်ရီၣ်န့ၣ် အိၣ်ဝဲဖဲန့ၣ်တဂၤနီၤ, ဘၣ်ဃးလၢနတံၤနဲၣ်ရီၣ်န့ၣ် ဝဲလဲၤအိၣ်ဝဲဒၣ်ဖဲန့ၣ်ဒုတဘျုးနံၣ်တဘျုးလါလံနီၤ, ဝဲလဲၤခးသံလၢဖဲန့ၣ်လီၤတဲဝဲ. အအံၤဒုနီၤ နကလဲၤလၢအအိၣ်န့ၣ်ဒီး နတဲပၠးအီၤဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတဲဝဲ. ဝဲန့ၣ်နီၤ အဝဲကဟ့ၣ်လီၤနၤတၢ်စိတၢ်ကမီၤန့ၣ် လၢအိၣ်ဒီးအီၤသ့ၣ်တဖၣ်န့ၣ် ဒီး မ့မ့ၢ်ကန့ၣ်ဒု ဒီးခဲမုၢ်ဆ့ၣ်ဒုးဘၣ်လဲၤလၢဒီးပၢ်တဲဝဲ, ဒီးကွၢ်လၢနၤလဲၣ်တဲဝဲ, ဖိခွါခ့ယုၢ်တဲဝဲ, မၤဒီးလၢနတဲမုၢ်ဆ့ၣ်ထီၣ်တနံၤန့ၣ်နီၤ ဒ်သိးလၢနတဲဖါခ့ယုၢ်န့ၣ် ဝဲဝံထီၣ်ဝဲဒီးအထၢၣ်ဖိတဖျၢၣ်ဒီးဝဲလဲၤဝဲန့ၣ်နီၤ, ဝဲလဲၤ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  နတဲခီလီၤနတဲပှၢ်ဖးဒိၣ်တဘ့ၣ်န့ၣ်အပူၤနီၤ လီၤကဟု လီၤကညီယဲၢ်လီၤနီၤ, တၢ်လၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ဝဲလဲၤလဲၤတၢ်န့ၣ် ပှၤထံၣ်ဝဲလ့ဖးဒိၣ်အိၣ်ဒီးဖဲန့ၣ်တဖျၢၣ်န့ၣ်နီၤ, ဒ်သိးအပၢ်တဲအီၤဒု လ့ဖးဒိၣ်ဒု ဘၣ်ဒီးကဘၣ်မ့ၢ်တၢ်တဖျၢၣ်လီၤနီၤ. တထံၣ်ညါန့ၣ် ဝဲလဲၤဝးလီၤဝဲဒၣ်လၢလ့ပူၤန့ၣ် ဒ်သိးလၢနတဲလ့ပူၤန့ၣ် အိၣ်ဝဲခံးသူနီၤ တၢ်တကပီၤဝဲနီတစဲးလၢၤဘၣ်န့ၣ်နီၤ, ဝဲလဲၤလဲၤလဲၤန့ၣ် ဝဲထံၣ်ဝဲတၢ်နီတမံၤဘၣ်, ဝဲလဲၤလဲၤဖျိထီၣ်ဝဲလၢနတဲ လဲၤဝါလၢအဝဲတပၤန့ၣ်နီၤ, ဝဲကွၢ်ဝဲဒၣ်လၢနတဲထံလီၤဆူတလိၣ်န့ၣ်ဒု ဝဲဒုးတယာ်ဝဲဘၣ်လံနီၤ, တဲဝဲသးတံၤနဲၣ်ရီၣ်ဒုး တမ့ၢ်အိၣ်ဖဲဘၣ် ကဘၣ်အိၣ်လၢနတဲထံလီၤဆူဖျါကၠိတလိၣ်န့ၣ်လီၤ. အအံၤဒုးတဲဝဲသးကဘၣ်စဲလဲၤလီၤတဲဝဲ, ဒ်သိးလၢနတဲဖါခ့ယုၢ်အီၤန့ၣ်ဒုး အဝဲလဲၤတဲဝဲနီၤ, ဝဲလဲၤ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 ဒီး ပမ့ၢ်တဲလၢဖုၣ်နီၤ အဝဲလဲၤဝဲတုၤ နတဲထံလီၤဆူတလိၣ်န့ၣ် လၢနတဲလၢဖးဒိၣ်ဘံၣ်ဘၣ်တဘ့ၣ်ခိၣ်န့ၣ် နတဲအတံၤနဲၣ်ရီၣ်နီၤ ပဆ့ၣ်နီၤအါထိးဝဲဒၣ်ဖဲန့ၣ်ဃဲ ဃဲဃဲနီၤ, ပှၤတထံၣ်ညါန့ၣ်ဒုး ဝဲလဲၤလဲၤလဲၤတုၤဝဲလၢနတဲ အတံၤနဲၣ်ရီၣ်န့ၣ်နီၤ ဝဲဘါဝဲဒၣ်နတဲအတံၤနဲၣ်ရီၣ်န့ၣ်သၢထံၣ်, ဝဲန့ၣ် အတံၤနဲၣ်ရီၣ်တဲအီၤ နကဲမတၤဂၤလဲၣ်နၤန့ၣ်, ပှၤတမ့ၢ်ဘၣ်အံၤ တဲဝဲတံၤနဲၣ်ရီၣ်ဧၢ သးဒုးသးကဲဝဲဖါတံၢ်ဖါလူသၣ် အဖိခွါမး တဲဝဲဖါခ့ယုၢ် တဲဝဲနဟဲလၢဖါတံၢ်အိၣ်ဒုးခါကန့ၣ်ဒုးမ့ၢ် နတၢ်လိၣ်တၢ်ထါအိၣ်ညီမနုၤလဲၣ်နီၤ တမ့ၢ်ဘၣ်အံၤနီၤ လၢသးပၢ်န့ၣ်တဲဝဲ မ့ၢ်ဟဲဃုအါထီၣ်တၢ်ကူၣ်ဘၣ်ကူၣ်သ့ ဘၣ်ဃးလၢတၢ်အူတၢ်ပီန့ၣ်နီၤ မ့ၢ်ယဟဲလၢနအိၣ်အံၤ ဂ့ၤလံ တဲဝဲ မ့မ့ၢ်တၢ်တဟါညါဒုးတဲဝဲ နဟဲတုၤဒုးမုၢ်ဘၣ်လါဘၣ်လံ တဲဝဲ က့ၤဃုအီၣ်နတၢ်အီၣ်တၢ်အီန့ၣ် နမ့ၢ်လီၤဘဲန့ၣ် တဲဝဲ က့ၤကွၢ်အီၣ်အီၤ ပှၤနတဲဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ဖါခ့ယုၢ်န့ၣ် ပက့ၤဃီၤဝဲန့ၣ် က့ၤဃီၤက့ၤဃီၤ က့ၤကွၢ်ဝဲတၢ်အီၣ်တၢ်အီ ပှၤတၢ်အီၣ်တၢ်အီဒုး အိၣ်မးထဲအဝံၣ်လဲၤလဲၤနီၤ တၢ်သူတၢ်သၣ်န့ၣ် အိၣ် တၢ်သူတၢ်သၣ်န့ၣ် အိၣ်မးဒီဒူၣ်ယဲၢ်လီၤနီၤ ထံၣ်ညါန့ၣ် ပှၤဒ်သိးလၢနတဲဖါခ့ယုၢ်အဆိကမိၣ်ထီၣ်ဝဲ ဘၣ်ဃးလၢတၢ်လီၢ်တၢ်ကျဲတကျါဒုးနီၤ ပှၤဟဲဒုးတတုၤနီတဂၤဒီးတဲဝဲ အအံၤဒုးဘၣ်ဃးလၢတၢ်အီၣ်တၢ်အီဒုးအိၣ်ညီလၢလၢပှဲၤပှဲၤ အအံၤဒီးတဲဝဲသးတယာ်ဒၣ်ဘၣ်ဘၣ်ဒိၣ်ဒိၣ်လဲၣ်နၤနီၤ ပှၤနတဲဖဲန့ၣ်ဆၢကတီၢ်န့ၣ် ဝဲတဲပိၢ်တဲအါဘၣ် ဝဲအီၣ်ဝဲန့ၣ် ဝဲအီၣ်အီၣ်ဝံၤတဘျီညါဝဲန့ၣ် လၢအတံၤနဲၣ်ရီၣ်တဖၣ် က့ၤဃီၤဝဲလၢအလီၢ်န့ၣ် ဟဲက့ၤဃီၤဝဲလၢအလီၢ်ဘျီညါန့ၣ် ပှၤတမ့ၢ်ဘၣ်အံၤ တဲဝဲဖိဒိၣ်ခ့ယုၢ်ဧၢ, အအံၤဒုးတၢ်တဟါညါဒုးဘၣ်ဃးလၢဖါတံၢ်နီၤ ကဟ့ၣ်လီၤနၤဘၣ်ဃးလၢတၢ်ကူၣ်ဘၣ်ကူၣ်သ့ လၢတၢ်အူတၢ်ပီဒုးတသ့ဘၣ်, ကဲဝဲဒၣ်မုၢ်ဘၣ်ထီၣ်ကယီကယီလံ, အိၣ်က့ၤလၢမုၢ်ဟါလီၤ. အအံၤဒီးနမံတ့ၢ်လိာ်ဒီးဖါတံၢ်ဖဲနီၣ် သီခံသီဝံၤလီၤ တဲဝဲ, တဘၣ်နီတမံၤဘၣ် တဲဝဲ, တံၢ်နဲၣ်ထီၣ် ယမ့ၢ်ဘၣ်မံတ့ၢ်သ့ၣ်န့ၣ် ယမံတ့ၢ်သ့လီၤ ယၤန့ၣ်. ဖဲန့ၣ်ဆၢကတီၢ်န့ၣ်ဒီး အဝဲမံတ့ၢ်ဝဲဒီးနတဲ ဖါတံၢ်နဲၣ်ထီၣ်န့ၣ် လၢနတဲမုၢ်ဆ့ၣ်ထီၣ်တနံၤဒီး နတဲ ဖါတံၢ်နဲၣ်ထီၣ်ဒီးနတဲမိၤဆိ ဖါခ့ယုၢ်န့ၣ် လဲၤဆ့ၣ်နီၤဝဲလၢနတဲလၢဘံပၣ်ဘ့ၣ်နၤခိၣ်န့ၣ်ခံဂၤနီၤ. အအံၤတဲဝဲ ဖိဒိၣ်နီၤ ဘၣ်ဃးလၢယကဟ့ၣ်လီၤနတၢ်ကူၣ်ဘၣ်ကူၣ်သ့တၢ်အူတၢ်ပီဒီး အအံၤဒုးကနၣ်မ့ၢ်ထံအီၤ တဲဝဲ. အအံၤနီၤ ဖါတံၢ်ကတဲနၤ တတၢထံၣ်န့ၣ်နီၤ ဖါတံၢ်န့ၣ်ကဟ့ၣ်လီၤနၤလၢဒ်သိး သ့ၣ်လၣ်အူတဘ့ၣ်, တၢ်လၢသ့ၣ်လၣ်အူတဘ့ၣ်န့ၣ် ကဲဝဲသ့ၣ်လၣ်အူလၢအသူအပှိၤ, တၢ်လၢသ့ၣ်လၣ်အူတဘ့ၣ်န့ၣ်နီၤ နမ့ၢ်လီၤဘၣ်တၢ်ကီတၢ်ခဲကဒံကဒါန့ၣ် နအူအီၤတထံၣ်ဃီန့ၣ် ဝဲကကဲထီၣ်လၢနတဲဖျၢၣ်န့ၣ်ဒီဒၢလီၤ. ဖျၢၣ်န့ၣ်တမ့ၢ်ဖျၢၣ်ယိယိဘၣ်, ဖျၢၣ်လၢအသူအပှိၤ ဖျၢၣ်လၢအ့ၣ်ကၠီၤတမ့ၢ်အူလီၤ တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ အဝဲထုးထီၣ်ဝဲဒၣ်ဝဲန့ၣ် ဝဲဟ့ၣ်လီၤဝဲနတဲ မိၤဆိဖါခ့ယုၢ်န့ၣ်နီၤ, ပှၤနတဲမိၤဆိဖါခ့ယုၢ်ဖီၣ်န့ၢ်ဝဲဒၣ် ဝံၤတထံၣ်ဃီန့ၣ်နီၤ အဝဲမၤပျးဝဲဒၣ်နီၤ. ဝဲမၤပျးဝဲဒၣ်န့ၣ် ဝဲအူဝဲဒ်သိးနတဲလၢနီၤ အတံၤနဲၣ်ထီၣ်တဲအီၤန့ၣ် ဝဲအူဝဲဒ်ဂီၤန့ၣ် အတၢ်ကဲထီၣ်ညါလၢနတဲဖျၢၣ်န့ၣ်ဒီဒၢန့ၣ် လဲၤညါဖိတလိၣ်ကပီၤပီၤကပီၤပီၤပှၢ်, တထံၣ်ညါန့ၣ်ဝဲန့ၣ် အဝဲကိးဟးက့ၤပျးဝဲ, ဝဲကိးဟးက့ၤဝဲဘျီညါန့ၣ်နီၤ တၢ်ကဲထီၣ်ဒ်သိးနတဲသ့ၣ်လၣ်အူဖိတဘ့ၣ်လီၤ. တထံၣ်ညါန့ၣ်ဒုး အအံၤဒုးနမၤဘၣ်လံဧါ တဲဝဲ, ဖိဒိၣ်ဖါခ့ယုၢ်, တဲဝဲမၤဘၣ်လံဖါတံၢ်. အံၤ တဲဝဲခံထံၣ်တထံၣ်န့ၣ်နီၤ ဘၣ်ဃးလၢနီၤ သးပနၢ်သူတဒုအံၤ တဲဝဲ အိၣ်လၢအဂီၢ်လီၤ တဲဝဲ, နမ့ၢ်လီၤဘၣ်တၢ်ကီတၢ်ခဲကဒံကဒါန့ၣ် နကွံာ်လီၤဝဲန့ၣ်နီၤ နအူလီၤဒီးတၢ်အူတၢ်ပီန့ၣ် နဒဲၣ်လီၤဟီၣ်ခိၣ်သၢထံၣ်န့ၣ် ဝဲကကဲထီၣ်ဒ်သိးလၢပနၢ်ဖးသူဖးဒိၣ်တဒုလီၤ. ဖဲန့ၣ်ဆၢကတီၢ်ဒီး ဝဲဟ့ၣ်လီၤဒီးဝဲဒဲး အဖိဒိၣ်ဖါခ့ယုၢ်န့ၣ် အအံၤ တဲဝဲလၢအကတၢၢ်တထံၣ် တဲဝဲ အကတၢၢ်တထံၣ်န့ၣ် တဲဝဲဘၣ်ဃးလၢနတဲဒ်သိး နမ့ၢ်လဲၤဟးလၢနတဲ ပှၢ်ဖးဒိၣ်ပူၤမ့ၢ်ဂ့ၤ, နမ့ၢ်လဲၤဃုအီၣ်ဃးအီၣ်ခးအီၣ်ဒၣ်မ့ၢ်ဂ့ၤ, တဲဝဲဘၣ်ဃးလၢနဟံၣ်နဃီန့ၣ် တဲဝဲ အအံၤဒုးတဲဝဲနကဘၣ်ကရၢ, အအံၤဒုးသးကဟ့ၣ်လီၤနၤလၢလုၢ်တၢ်အူတၢ်ပီန့ၣ်တဘိနီၤ. ဝဲထုးထီၣ်ဝဲလုၢ်တၢ်အူတၢ်ပီတဘိန့ၣ် ဝဲဟ့ၣ်လီၤဝဲနတဲ အဖိဒိၣ်ဖါခ့ယုၢ်န့ၣ်နီၤ တထံၣ်ညါန့ၣ်ဒုး ဟ့ၣ်လီၤဝဲဒၣ်နတဲဘၣ်ဃးလၢတၢ်ကူၣ်ဘၣ်ကူၣ်သ့သၢမံၤ သၢမျိုးဒုးဝံၤလံနီၤ. တထံၣ်ညါန့ၣ်ဒီးမုၢ်လီၤဘၣ်ဒၣ်ကယီကယီနီၤ. ပှၢ်နတဲတထံၣ်ညါန့ၣ်ဝဲန့ၣ် လၢနတဲဒ်သိး မိၤဆိအိၣ်ဒီးလၢနတဲသဝီဃၣ်ဃၢၤဖဲန့ၣ်ဒုး အိၣ်ဒီးသၢ အိၣ်ဒီးဝဲဒၣ်နတဲမိၤဆိအိၣ်ဖဲန့ၣ်သၢဂၤယဲနီၤ. တၢ်လၢနတဲမိၤဆိသၢဂၤန့ၣ်နီၤ ဘၣ်တနၤန့ၣ်နီၤ ဝဲလဲၤခိးဝဲဒၣ် ဝဲလဲၤဃုအီၣ်ဃးအီၣ် လဲၤခိးဝဲတၢ်လၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ. တၢ်လၢနတဲမိၤဆိသၢဂၤန့ၣ် ကိးဝဲဒၣ်မံၤလၢနတဲ ဖါလၢၢ်တဂၤ ဖါလ့တဂၤ ဒီးဖါဂီၤတဂၤနီၤ. တၢ်လၢနတဲမိၤဆိသၢဂၤန့ၣ်ဒုး အိၣ်ဖဲနတဲသဝီတဖျၢၣ်န့ၣ်ဒုး ဘၣ်ဃးလၢဃုအီၣ်ဃးအီၣ်ဒုးနတဲ မံၤဒိၣ်သၣ်တုၤယဲလီၤနီၤ. ဘၣ်တနၤန့ၣ်နီၤ ဝဲလဲၤဃုအီၣ်တၢ်လၢနတဲပှၢ်ဖးဒိၣ်တဘ့ၣ်န့ၣ်ပူၤန့ၣ်နီၤ ဝဲလဲၤဝဲန့ၣ်နီၤ ဝဲလဲၤလဲၤတၢ်ဒုး ပှၢ်တဲဝဲဖါလၢၢ် အအံၤဒုးတဲဝဲမုၢ်ဒုးကဘၣ်လီၤတဲဝဲ, အအံၤဒုးပကဘၣ်တ့ထီၣ်န့ၢ်ဒီးပလီၢ်ပကျဲနီတစဲးဖိဧါဒီး အၢဒီးတဲဝဲ, မ့ၢ်ဘၣ်တ့ဒီးတ့ယါနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲတ့ထီၣ်န့ၢ်ဝဲဒ်သိးအလီၢ်အကျဲလၢနတဲသ့ၣ်ခံန့ၣ်နီၤ. တထံၣ်ညါန့ၣ် နတဲဖါလၢၢ်ဒီးဖါလ့ဒီးဖါဂီၤန့ၣ်နီၤ ဝဲထီၣ်အိၣ်ဝဲလၢနတဲသ့ၣ်ခံန့ၣ်နီၤ. ဝဲထီၣ်အိၣ်ဝဲလၢနတဲသ့ၣ်ခံတကၠိဖိန့ၣ် ဘၣ်ဒီးလၢနတဲဖးဖီမုၢ်ဂၤတကွၢ်မုၢ်ဂၤန့ၣ်, ဒ်သိးလၢနတဲဘီၣ်သိၣ်ဖါခ့ပှ့ၤနီၤ, ဘီၣ်သိၣ်ဖါခ့ပှ့ၤ, လၢနတဲဖါခ့ယုၢ်အကၠီန့ၣ်ဒုး တၢ်ဟဲလံနၤ, တၢ်ဟဲတဘျီညါန့ၣ်နီၤ ပှၢ်, ဒ်သိးလၢနတဲဖါဂီၤဒီးကွၢ်လီၤဝဲဒၣ်ပှၢ်ဒီး တဲဝဲပှၢ်တဂၤဒီး တဲဝဲသးကွၢ်လီၤဂာ်လၢနတဲကၠီခ့ပှ့ၤလဲၣ်နၤ, ဒ်သိးလၢနတဲ ဖါလၢၢ်ဒီးဖါလ့တဲအီၤ, အါ တဲဝဲဖါဂီၤဧၢ နစံၣ်လီၤကြီတဂ့ၤ, နမ့ၢ်စံၣ်လီၤဒီးခဲကိာ်ဒီး မ့ၢ်ကဲထီၣ်တၢ်ကီတၢ်ခဲဒီးနီၤ ပမၤစၢၤနၤတသ့ဘၣ်နီၤ. ပှၢ်နတဲဖဲန့ၣ်ဆၢကတီၢ်ဒီးပှၤတဲဒၣ်တကတၢၢ်ဒီး နတဲလၢဖါဂီၤန့ၣ် တၢ်ဖိဝဲစံၣ်လီၤဝဲန့ၣ်, ပှၢ်ဒ်သိးလၢနတဲဖါလၢၢ်ဒီးဖါလ့အကိး ပှၢ်ဖါဂီၤဧၢ တဲဝဲနစံၣ်လီၤမးလဲၣ်, ယတဲနၤလံဒီးစံၣ်လီၤဒီး လၢစံၣ်လီၤတဂၤန့ၣ် ဒ်သိးလၢနတဲဖါခ့ပှ့ၤန့ၣ် လိၣ်ကဲထီၣ်သးလၢနတဲဘီၣ်သိၣ်ဖးဒိၣ်တဒုနီၤ အိၣ်ညီနွံပျၢ်ဒုးဝးဝးလီၤ. တထံၣ်ညါန့ၣ် အဝဲတၢ်ဘျံးဝဲနတဲဖးဂီၤန့ၣ်နီၤ ပအ့ၣ်ကၠီၤဝဲဒ်န့ၣ် လီၤမၢ်ညီပ့ၤခံတဒၢနီၤ ပှၤတထံၣ်ညါဒုး မ့မ့ၢ်လၢနတဲဖးလၢဒီးဖးလၢအအံၤဒုး တဲဝဲမ့ၢ်က့ၤတုၤလၢ ဒူပူၤတဝီပူၤဒုး ဘၣ်မၤဒီးဒ်လဲၣ်နီၤ တဲဝဲအံၤ ပှၤတဲဝဲပှၤတဂၤဒီး ပတဲတၢ်လံဒီး စံၣ်လီၤတဂ့ၤ စံၣ်လီၤတဂ့ၤ တၢ်လၢနကဲမူၤဆိသ့ၣ်န့ၣ် နကဘၣ်အိၣ်ဒ်သိး နကဘၣ်အိၣ်ဒ်သိးလၢတၢ် ကဘၣ်အိၣ်ဒ်သိးတၢ်သိၣ်တၢ်သီအံၤလီၤနီၤ. တၢ်လၢနဟးလၢမုၢ်ဟါန့ၣ်တမျိုးနီၤ, နဟးဃုအီၣ်ဃုအီလၢမုၢ်ဆါခါန့ၣ်တမျိုး, အအံၤဒီးအဝဲ တကနၣ်တၢ်ဒီးအဝဲသံဝဲန့ၣ်နီၤ. မ့မ့ၢ်လၢနတဲဝဲခံဂၤဒီး ပစံၣ်လီၤဒီးစံၣ်လီၤတဘူၣ်လၢၤဘၣ်နီၤ. အိၣ်ခိးဝဲလၢနတဲမုၢ်ဝါန့ၣ် မုၢ်န့ၣ် တဝါန့ၣ်အထီၣ်ထီၣ်ဘၣ်နီၤ, မံတမံဝဲတဘူၣ်လၢၤဘၣ်. တုၤလၢနတဲဘီၣ်သိၣ်န့ၣ်အီၣ်ဝဲနတဲ ဖးဂီၤတဘျီညါနီၤ ပှၤဝဲအိၣ်အိၣ်ဖဲန့ၣ်ဒီးမုၢ်ဝါနီၤ, ပှၤအိၣ်တုၤမုၢ်ဝါတဘျီညါဝဲန့ၣ် ဝဲက့ၤဝဲဒ်သိးလၢနတဲလၢ အကစၢ်တဝီန့ၣ်နီၤ, အကစၢ်တဝီန့ၣ် အိၣ်ဝဲလၢ နတဲထံဖိခံန့ၣ်နီၤ, ပှၤဝဲက့ၤက့ၤတုၤဘျီညါ က့ၤတဲဝဲဒူဖိတဝီဖိန့ၣ် ပှၤအအံၤဒုးတဲဝဲပလဲၤတၢ်ဒုးသၢဂၤ ဖဲမနၤဒုး ဘၣ်ဃးလၢနတဲဖးဂီၤဒုးနီၤ ဘီၣ်သိၣ်ဒုးအီၣ်ဝံၤအီၤလံနီၤ. ပှၤထံၣ်ညါဒုးမၤသ့မၤဘၣ်လၢၤဘၣ်, အအံၤဒုးတဲဝဲပဘၣ်လဲၤဃ့ညီ တၢ်ဟ့ၣ်ကူၣ်ဟ့ၣ်ဖးလၢတဝီသးပှၢ်အိၣ်နီတစဲးဖိဧါသၢ တဲဝဲ. အၢဒီးတဲဝဲမ့ၢ်ဘၣ်လဲၤတလဲၤဧါနီၤ, ပှၤနတဲဖဲန့ၣ်ဆၢကတီၢ်ဒီးဝဲပျးသးခံနတဲ ဖးလၢဒီးဖးလ့န့ၣ် ပလဲၤဝဲန့ၣ်နီၤ. ဝဲလဲၤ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 တုၤဝဲလၢနတဲတဝီသးပှၢ်ဒီးခီၣ်ထံးန့ၣ် ကိးဝဲဝ့ၢ်တဝီသးပှၢ်, အၢတဝီသးပှၢ်ဧၢ, ဝ့ၢ်ဒီးဘၣ်လီၤတဲဝဲဖိဒိၣ်ဖးလၢဒီးဖးလ့ အါ တမ့ၢ်ဘၣ်အံၤ, အအံၤဒုးပတၢ်လိၣ်တဲဒၣ်ဒီးနၤဒုးအိၣ်တမံၤနၤတဲဝဲ, ပမ့ၢ်တတဲနၤဘၣ်ဒုးတသ့ဘၣ်, ဘၣ်ဃးလၢတၢ်ဂ့ၢ်တၢ်ကျိၤတၢ်ကီတၢ်ခဲတဘျီညါဒုး, အအံၤဒုးတဲဝဲပဘၣ်အိၣ်ဒီးပဘၣ် ဒ်သိးလၢပဘၣ်ပလီၢ်သူၣ်ပလီၢ်သးတဲဝဲ. အၢဒီးတဲဝဲ ပှၤနတဲကၠိ ဖါတံၢ်လၢ ဟီၣ်ခိၣ်ဒ့ယါဒီးဖါတံၢ်တယာ်တဘၣ်တဲဝဲ နထီၣ်တဲလၢဒၢးပူၤဒံး. အၢဒီး တထံၣ်ညါန့ၣ်ဒီး ဝဲလဲၤထီၣ်ဝဲလၢဒၢးပူၤန့ၣ် ဝဲလဲၤထီၣ်ဝဲလၢဒၢးပူၤတဘျီညါဝဲန့ၣ် ပှၤဒီးဖိဒိၣ်ဒီးဘၣ်ဒီးယတၢ်မနုၤလဲၣ်နၤတဲဝဲ. အတမ့ၢ်ဘၣ်အံၤ တဲဝဲဖါတံၢ်ဧၢ, အအံၤ လၢနီၤဖဲမနၤန့ၣ် ပလဲၤဃုအီၣ်ခးအီၣ်တၢ်န့ၣ် ဒီးပလဲၤဝဲဒီးယၤဒီးဖးလၢဒီးဖးလ့ဒီး ဒီးယခွါဖးဂီၤန့ၣ် ဒီးဘၣ်လီၤတဲဝဲ, ဒီးဘၣ်လီၤဖိဒိၣ်တဲဝဲ. အတမ့ၢ်ဘၣ်အံၤနီၤ, ဘၣ်လၢမုၢ်ဟါတၢ်ခံးဒ်နီၤ ပတ့ထီၣ်ပလီၢ်ပကျဲန့ၣ် ပတ့ထီၣ်လၢသ့ၣ်ခံတဝံၤလံနီၤ, လၢဖးဖီမုၢ်တကွၢ်မုၢ်န့ၣ်နီၤ ပအိၣ်န့ၣ် ဘီၣ်သိၣ်န့ၣ်ဟဲဝဲတဒုနီၤ. ဘီၣ်သိၣ်တဒုန့ၣ်ဒုး ပှၤဟဲခိၣ်တီန့ၣ်လိၣ်ကဲထီၣ်သးလၢနတဲကၠီခ့ဘှ့န့ၣ် တၢ်လၢကၠီခ့ဘှ့န့ၣ် သ့ၣ်ညါယၤတဲဝဲတဝီသးပှၢ်, အတဲဝဲသ့ၣ်ညါဝဲမ့ၢ် အပၢ်န့ၣ်ဖးလူသၣ်န့ၣ် အိၣ်တဝီလၢန့ၣ်တဖျၢၣ်န့ၣ်တဲဝဲ, တဲဝဲ သးတဲတဲဝဲဖးဂီၤလံ, သးတဲဖးဂီၤန့ၣ် စံၣ်လီၤတဂ့ၤ စံၣ်လီၤတဂ့ၤန့ၣ် အတၢ်တကနၣ်သးကလုၢ်ဘၣ်တဲဝဲ. အတၢ်ပစံၣ်လီၤတ့ၢ်ဃီဝဲန့ၣ် ပှၤနတဲဒ်သိးလၢနတဲဖးခ့ဘှ့န့ၣ် လိၣ်ကဲထီၣ်သးလၢဘီၣ်သိၣ်န့ၣ်တဲဝဲ. လိၣ်ကဲထီၣ်သးလၢဘီၣ်သိၣ်တဘျီညါန့ၣ် တၢ်ဘျံးဝဲနတဲ ဖးဂီၤဒီးပအ့ၣ်ကၠီဝဲဒီးပလီၤမၢ်ဝဲန့ၣ်, တဲဝဲနတၢ်ဒုးမ့ၢ်နီၢ်ကီၢ်ယၤအါ တဲဝဲမ့ၢ်ဝဲဒီး ပှၤတဲဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲတဝီသးပှၢ်န့ၣ်နီၤ တဲဝဲ, အအံၤ တဲဝဲဖိဒိၣ်ဖးလၢဒီးဖးလ့ဧၢ, အအံၤဒုး လၢခဲမုၢ်ဆ့ၣ်မးတဲဝဲ ပမ့ၢ်ဘၣ်လဲၤလၢနတဲ ဖါတံၢ်လူသၣ်အိၣ်န့ၣ်ဒီး ပကလဲၤတကိးနီၤ. အၢဒီး အအံၤဒုးတၢ်တဟါညါဒုးနီၤ မုၢ်ဘၣ်လါဘၣ်လီၤလံနီၤ ပလဲၤဒုးတသ့လၢၤဘၣ်, ပမ့ၢ်လဲၤဒုးနီၤ ပကလဲၤက့ၤဒီးလၢခဲမုၢ်ဆ့ၣ်ဒီး ပှၤနတဲမၤလၢနတဲမုၢ်ဆ့ၣ်ဒီးတနံၤနီၤ ဒ်သိးလၢနတဲဖးလၢဒီးဖးလ့ခံဂၤန့ၣ်ဒုး ဝဲလဲၤကိးဝဲနတဲတဝီသးပှၢ်လံနီၤ. အၢ ဖါတံၢ်တဝီသးပှၢ်, အၢ တံၢ်တဝီသးပှၢ်ဧၢ, ဟၢ ဒီးဘၣ်လီၤ တဲဝဲဖိဒိၣ်, အါ ပလဲၤလီၤယၤအံၤတဲဝဲ, အအံၤဒီးတဲဝဲနအီၣ်မ့ၤအီထံဝံၤလၢအီၤ, အါ အီၣ်မ့ၤအီထံဝံၤလံတဲဝဲဖါတံၢ်, အၢဒီး ယဲဒၣ်ယအီၣ်မ့ၤဝံၤခါအံၤလဲၣ်, မ့ၢ်ဘၣ်လဲၤတလဲၤယၤတဲဝဲ. ပှၤနတဲဖဲန့ၣ်ဆၢကတီၢ်ဒ်သိးလၢနတဲ ဖါတံၢ်တဝီသးပှၢ်နီၤ ပလဲၤဝဲနီၤ ဝဲလဲၤလဲၤတလၢထီၣ်တဝီဃၢၤန့ၣ်နီၤ ထံၣ်ညါန့ၣ်ခီလီၤဝဲနတဲပှၢ်ဖးဒိၣ်ဒဲပူၤ, ခီလီၤခီလီၤပှၤ လဲၤတၢ်ဒုး အိၣ်ညါတမုၢ်ထူၣ်လံနီၤ လဲၤလံတတုၤတဘၣ်. တဲဝဲ ဖိဒိၣ်ဖးလၢဒီးဖးလ့ဧၢ, အအံၤဒုးဘၣ်ဒီးပကဘၣ်ဆ့ၣ်နီၤအိၣ်ဘှံးအိၣ်သါနီတကၠိဖိတဲဝဲ. အၢဒီးတဲဝဲမ့ၢ်အိၣ်ဘှံးဒီးအိၣ်ဘှံးယၤဘၣ်နီတမံၤဝဲလဲၣ်တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ ဝဲဆ့ၣ်နီၤအိၣ်ဘှံးဝဲဒၣ်နၤ ပှၤ ဆ့ၣ်နီၤအိၣ်ဘှံးဝဲတကၠိဖိန့ၣ် ဒ်သိးလၢနတဲတၢ်နၢအုၣ်ထီၣ်ဘၣ်ဒီး တၢ်နၢအုၣ်ထီၣ်ဒီး တၢ်နၢအုၣ်ဒ်သိးတမ့ၢ်ဒ်သိးလၢတၢ်ဖိတၢ်လံၤနၢအုၣ်ဘၣ်အီၤ, နၢအုၣ်ဝဲဒ်သိးလၢနတဲပှၤကညီအကၠိၣ်နၢအုၣ်န့ၣ်နီၤ တထံၣ်ညါန့ၣ် ပှၤကဝဲ ပှၤတဲဝဲဖါတံၢ်တဝီသးပှၢ် နအိၣ်ဒီးမ့ၢ်တၢ်နၢအုၣ်ဘၣ်နၤယၤတဲဝဲ. အၢ တဲဝဲတၢ်နၢဒီးမ့ၢ်ပူၤထံၣ်ပူၤထံၣ်မၢတဲဝဲ ဖိဒိၣ်ဖးဂီၤ ဖိဒိၣ်ဖးလၢတဲဝဲ. ယၤသ့ၣ်ယအိၣ်န့ၣ် နၢထီၣ်ဘၣ်သးပူၤထံၣ်ပူၤထံၣ်ယဲၢ် တဲဝဲ. ပှၤန့ၣ်ဖဲန့ၣ်ဆၢကတီၢ်န့ၣ်နီၤ အဝဲဟးစၢ်ကွၢ်ဝဲန့ၣ်နီၤ ဟးစၢ်ကွၢ်စၢ်ကွၢ်ထံၣ်ဝဲဒၣ်လၢနတဲဖးဂီၤန့ၣ် အဆ့ကၤန့ၣ်နီၤ အဆ့ကၤဒုးကွၢ်နီၣ်ဝဲဘၣ်နီၤ. ပှၤတဲဝဲလ့ၣ်ဖါတံၢ်ဒုးဝဲသးပှၢ်တဲဝဲ နဟဲကွၢ်ပယၤတထံၣ်တဲဝဲ. ပှၤတဲဝဲပှၤဆ့ကၤတဘ့ၣ်ဒုးဖးဂီၤဆ့ကၤလီၤတဲဝဲ သးကွၢ်နီၣ်ဘၣ်လီၤတံၢ်လံတဲဝဲဆ့ကၤတဘ့ၣ်. တဲဝဲအိၣ်တက့ၤထဲဆ့ကၤလၢ်လၢအကၠိၣ်မးအါ အကၠိၣ်ဒုးနီၤ တလိၣ်ကးလၢၤဘၣ် မ့ၢ်သ့ၣ်ညါဘီၣ်သိၣ်အီၣ်လၢာ်လံနီၤ. ပှၤတဲဖဲန့ၣ်ဆၢကတီၢ်န့ၣ် ဒ်သိးလၢဖးလၢတဖးလဲၣ်န့ၣ်နီၤ လဲၤဟံးထီၣ်က့ၤဝဲနတဲဖးဂီၤဆ့ကၤတဘ့ၣ်န့ၣ် လဲၤဟံးထီၣ်က့ၤဝဲနတဲဖးဂီၤဆ့ကၤတဘ့ၣ်န့ၣ်တဘျီညါန့ၣ်နီၤ တဲဝဲပှၤတဲဝဲခွါဖးဂီၤဧၢနီၤ နၤဒုး မတခါကန့ၣ်ဒုးပှၤ အအံၤဒုးတဲဝဲ ပကမၤဘူၣ် ပအိၣ်လၢဒူပူၤသဝီပူၤဘၣ်ခါကန့ၣ်ဒီး ပဟဲလၢ ဒ်သိးလၢ ပကလဲၤညီလၢနတဲဖါတံၢ်ဖးလူသးအိၣ် အအံၤဒုးတဲဝဲတသ့တဘၣ်ဒံးဘၣ်. အအံၤဒီးတဲဝဲပကဒွဲၣ်န့ၢ်ပာ်စၢၤနၤလၢပနဲဝါဒီးပနဲခုၣ်အတစဲးတမှဲလီၤတဲဝဲ. ပှၤဖဲန့ၣ်ဆၢကတီၢ်န့ၣ်ဝဲဒ်သိးလၢ နတဲဖးလၢတဖးလဲၣ်န့ၣ်နီၤ ထူဖးသးကမၤဝဲဒၣ်န့ၣ် ပှၤတဲဝဲခွါဖးဂီၤဧၢ ဒ်သိးနကက့ၤဘၣ်လၢကျဲဂ့ၤကျဲဝါန့ၣ် အအံၤဒီးတဲဝဲ ပကမၤဘူၣ်မၤတီၢ်ပာ်နၤတစဲးဖိနီၤ ဒ်သိးနကဲတၢ်မုၢ်ဃၢ်နကအိၣ်လၢကျဲတဂ့ၤအဂီၢ်န့ၣ်မး တဲဝဲ အိၣ်ခိးကျဲအိၣ်ခိးကပူၤ အိၣ်ခိးကျဲအိၣ်ခိးကပူၤတဂ့ၤတဲဝဲ. အအံၤဒုးတဲဝဲ ပကမၤဂ့ၤမၤဝါနၤနီတစဲးဖိ. ပှၤတဲဖဲန့ၣ်ဆၢကတီၢ်န့ၣ် ဝဲဒွဲၣ်လီၤန့ၢ်ဝဲပနဲခုၣ်တစဲးတမှဲဝဲ ဝဲမၤ ဒ်သိးမၤပူၤက့ၤဝဲနတဲ တဒုးစဲးတမှဲမးနီၤ တၢ်န့ၣ်နီၤ တထံၣ်ညါဝဲန့ၣ် တဲဝဲ ပှၤဖါတံၢ်သဝီသးပှၢ်ဧၢ အအံၤဒုးပကဘၣ်လဲၤလီၤခဲကီးဒုး မုၢ်ဒုးကဘၣ်လီၤန့ၢ်ပှၤနီၤ. ဖဲန့ၣ်ဆၢကတီၢ်ဒီးဝဲဟူးထီၣ်ဒီးဝဲလဲၤဒီးဝဲနီၤ ဝဲလဲၤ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 တၢ်န့ၣ်ဒုး ပှၤမုၢ်ဟါ ညီကယီကယီယဲနၤ မ့မ့ၢ်လၢနတဲဖါတံၢ်ဖးလူသးဒီးအိၣ်ဝဲဒီးဒဲမုၣ်ဒီးမါ ဒီးအလံၤန့ၣ်နီၤ ပှၤနတဲဖဲန့ၣ်ဆၢကတီၢ်န့ၣ်နီၤ ဝဲလဲၤလဲၤလဲၤတုၤလၢနတဲဖါတံၢ်ဖးလူသးဒီးဘျီန့ၣ်ကိးဝဲ အၢ တံၢ်လူသး ဝ့ၢ်ဖါတံၢ်ဖးလူသး ဟ့ တဘၣ်လီၤတဲဝဲ နကဲမတၤလီၤနၤန့ၣ်. အ့ တမ့ၢ်ဘၣ်အ့ ယအိၣ်သဝီလၢထံဖိခံန့ၣ် အအံၤဒီးခါကန့ၣ်ဒီးဆိကမိၣ်သး ပကဟဲဟးညီလၢနအိၣ်ဒီးခါကန့ၣ်ဒီး ပဟဲတုၤဒုးမုၢ်ဟါတၢ်ခံးညီယဲတဲဝဲ. အၢ တဲဝဲ နၤနကဲမတၤလဲၣ်တဲဝဲ. အါ တဲဝဲ ယၤန့ၣ် ကဲသဝီသးပှၢ် ယအိၣ်လၢနတဲထံဖိခံန့ၣ်လဲၣ် တဲဝဲဒိၣ်ဖု. အၢ တဲဝဲ မ့မံၤမ့မံၤ နဟဲထီၣ်လၢဒၢးပူၤဒီး တဲဝဲ နပၢၢ်ထီၣ်မးထံၣ်ဒီးမုၢ်ဟါတၢ်ခံးညီန့ၣ် တဲဝဲ. အါ တဲဝဲ တၢ်လိၣ်တၢ်ထးအိၣ်မးဒီးပဟဲတုၤလီၤ တဲဝဲဖါတံၢ်ဧၢနီၤ. တဲဖဲန့ၣ်ဆၢကတီၢ်ဒ်သိးလၢနတဲ သဝီသးပှၢ်ဒီးနတဲဖးလၢတဖးလံအီၤ ပလဲၤထီၣ်ဝဲလၢဒၢးပူၤန့ၣ်နီၤ. ပှၤဒီးတဲဝဲနဟဲန့ၣ် နအီၣ်မ့ၤအီထံဝံၤလံဧါနၤ တဲဝဲဖါတံၢ် အ့ တဲဝဲဒိၣ်ဖုသဝီသးပှၢ် အါ အီၣ်ဘၣ်မ့ၤအီၣ်ဘၣ်ထံဒံးဝဲလဲၣ်. ပှၤဖဲန့ၣ်ဆၢကတီၢ်န့ၣ် ဝဲတဲဝဲပှၤ တဲဝဲပှၤမုၣ်ပှၢ်ဧၢ တဲဝဲဆီထီၣ်မ့ၤဆီထီၣ်ထံ နီတစဲးဖိတဲဝဲ. အအံၤဒုးတဲဝဲ နဒိၣ်ဖုပှၢ်ဒုးဟဲဒၣ်ဒုး တမ့ၢ်တၢ်ဘူး တမ့ၢ်တၢ် ဟဲတၢ်ဒုးပှၤဖးယံၤညါတဲဝဲ. အအံၤဒုး ကစၢ်ဒုးလီၤဘဲထီၣ်မ့ၤကယီကယီလံဧါဒီး တဲဝဲနဟဲလၢယအိၣ်န့ၣ် ဘၣ်တၢ်မံၤမံၤဧါနၤဒိၣ်ဖု. အတမ့ၢ်ဘၣ်အ့ တဲဝဲလၢပဒူပသဝီန့ၣ်ဒုး ခါကန့ၣ်ဒုးဘၣ်ဃးလၢ တၢ်ပျံၤတၢ်ဖုးဒုးနီၤ အါထီၣ်ရုၢ်ရုၢ်လီၤ တဲဝဲ. ပှၤတဲဝဲဒိၣ်ဖုဧၢ ဒီးဘၣ်လီၤတဲဝဲ ဘၣ်ဃးလၢဘီၣ်သိၣ်တဒုန့ၣ်ဒုး လီၤအီၣ်ဒၣ်လၢနတဲဒူပူၤသဝီပူၤန့ၣ် မးမးလီၤတဲဝဲ. အအံၤတဲဝဲ ဖဲမဟါတနံၤန့ၣ်နီၤ တဲဝဲသးဖိဒိၣ်န့ၣ် တဲဝဲဖးလၢတဖးလ့နီၤ ဒီးဖးဂီၤန့ၣ် အဝဲလဲၤဃုခးအီၣ်တၢ်န့ၣ်နီၤ လဲၤဝဲသၢဂၤန့ၣ် အဝဲဟးက့ၤဘၣ်က့ၤခံဂၤလီၤ လၢနတဲဖးဂီၤတၢ်န့ၣ်ဒုး ဘီၣ်သိၣ်ဒုးအီၣ်လၢာ်လံတဲဝဲ. အၢ ဒီးတဲဝဲ နတၢ်ခါဒုး တဲဝဲ ဘၣ်မၤစၢၤနၤဒုး ပှၤ မၤစၢၤနၤဘၣ်ကန့ၢ်ဧါ တဲဝဲဒိၣ်ဖုဧၢ. အၢ ဒီးတဲဝဲ မ့တမံၤမ့တမံၤ တဲဝဲ ခိးကွၢ်ပယီၤလၢနတဲမုၢ်ဆ့ၣ်လါဝါဒီး တဲဝဲ. ပှၤနတဲဖဲန့ၣ်ဆၢကတီၢ်န့ၣ်နီၤ အဝဲတဲတကိးတဲတကိးလၢန့ၣ် ဒ်သိးလၢနတဲဟံၣ်ခိၣ်န့ၣ်နီၤ ပှၤဟးက့ၤလ့ဒီးတၢ်မံန့ၣ် အိၣ်ဒီးတဂၤယဲနၤ တဲဝဲ ပှၤဟးက့ၤလ့တၢ်မံကပီၤပီၤကပီၤပီၤ. ပှၤတဲဝဲ အံၤ ကွၢ်ဒ်ဒိၣ်ဖုတဲဝဲလၢ နံၣ်ခိၣ်ဒီးန့ၣ် တဲဝဲ ဟးက့ၤလီၤလ့တၢ်မံကပီၤကပီၤပီၤအိၣ်ဒၣ်န့ၣ် အကဲမတၤလဲၣ် တဲဝဲ. အၢ ကမ့ၢ်ဒၣ်ပှၤမုၣ်ပှၢ်လဲၤဃုအီၣ်ကု ဖဲမဆါန့ၣ်ဧါဒီး တဲဝဲ လဲၤဒီမိၢ်ဝၤခံဂၤန့ၣ် လဲၤဃုအီၣ်တၢ်ဒိးတၢ်လၣ် တဲဝဲ. အၢဒီး မ့ၢ်ကရီဒီး တဲဝဲ ဟးက့ၤလီၤဘူးဒီးဘူးဒီးဒီး တၢ်မံန့ၣ် တၢ်ကပီၤက့ၤတဖျၢၣ်လီၤနၤ. အ့ဒီး တဲဝဲ ခိၣ်တီတဲဝဲ တၢ်မံန့ၣ်ကပီၤခံဖျၢၣ် အအံၤဒီး တဲဝဲကပီၤက့ၤတဖျၢၣ်ဒီး ဟးက့ၤလီၤဝဲန့ၣ်နီၤ ဘူးထီၣ်ဘူးထီၣ်ဘူးထီၣ်တဘျီညါန့ၣ် ပှၤကွၢ်ဝဲဒၣ်န့ၣ် ဘၣ်ဒီးလၢနတဲ အဖိခွါဖါခ့ယုၢ်န့ၣ်နီၤ အတၢ်ဟးက့ၤတုၤလံနီၤ တၢ်လဲၤမၤလိန့ၣ် ပှၤတၢ်က့ၤ တၢ်ဟဲက့ၤတုၤတဘျီညါန့ၣ်ဒီး တၢ်ကိးဝဲ အၢပၢ်, အၢမိၢ် နအိၣ်, ဒီးယအိၣ်မး တဲဝဲ, ပှၤဒီးခါ နလဲၤတၢ်ဒုးတဘျုးနံၤတဘျုးသီညါမး တဲဝဲ ဖိခွါခ့ယုၢ်, တဲဝဲ တ့တၢ်ညီတသီခံသီယဲၢ်ပၢ် တဲဝဲ, ပှၤတထံၣ်ညါဘၣ်ပိာ် တဲဝဲ ဒီးနဟဲက့ၤတုၤယၤဒီးပၢ်သးခုဒိၣ်တဲနၤ, အအံၤဒုးဘၣ်ဃးလၢနခွါ တဲဝဲ နဖါတံၢ်တဝီသးပှၢ်ဒီး ဟဲဟးလၢနအိၣ်တဝီညါဒီး လိၣ်ဘၣ်နတၢ်မၤစၢၤဒီး ဒီးနဟဲက့ၤတုၤယၤဒီးဘၣ်န့ၢ်အတီၤ တဲဝဲ, တဘၣ်တၢ်နီတမံၤဘၣ် တဲဝဲပၢ်, ပှၤနတဲဖဲန့ၣ်ဆၢကတီၢ်န့ၣ်န့ၣ် ဒ်သိးလၢနတဲဖါခ့ယုၢ်န့ၣ်ဒီး ဟဲက့ၤတၢ်ယၤန့ၣ် လီၤဘှံးလီၤတီၤယဲၢ်နီၤ ပှၤတဲဒ်သိးလၢဝဲတဲတကိးတၢ်ဒ်နီၤ အိၣ်ဒီးတကၠိဖိဒီးယဲၢ်နီၤ, ဒ်သိးလၢနတဲပှၤဟဲလ့တၢ်မံဒ်သိးလၢတဝီခံန့ၣ် ဟဲပၢၢ်ထီၣ်ဒီးကအိၣ်ဒီးနတဲသၢဂၤလွံၢ်ဂၤယဲၢ်နီၤ, ပှၤဟဲပၢၢ်ထီၣ်သၢဂၤလွံၢ်ဂၤန့ၣ် တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဝဲ နတဲဖါခ့ဖိန့ၣ်နီၤ, ဖါခ့ဖိဒီးအတကိးန့ၣ်နီၤ လၢဃုအီၣ်ဃးအီၣ်တၢ်ဒီး ကထံၣ်ဝဲဒ်သိးလၢ ဘီၣ်သိၣ်ခီလီၤယၤန့ၣ်ဒီးနီၤ ကဟဲက့ၤတဲဘၣ်ဒ်သိးလၢနတဲ ဖါတံၢ်ဖါလူၢ်သၣ်နီၤ, ဝဲ မ့မ့ၢ်လၢနတဲပှၤအိၣ်လၢနတဲဖါတံၢ်ဖါလူၢ်သၣ်ဒီးဘှီဒီး ကတဲာ်ကတီၤပာ်ကျိချံပှၤသၣ်ကနၤယဲၢ်လီၤနီၤ, ဝဲဟဲဘူးဒီးဘူးဒီးကိးဝဲ အၢတံၢ်လူၢ်သၣ်, အၢတံၢ်လူၢ်သၣ်ဧၢ, ဟ့ၣ်, ဒီးနၤန့ၣ် နကဲမတၤလီၤ တဲဝဲဖိဒိၣ်, အ့ တမ့ၢ်ဘၣ်အ့ တဲဝဲယၤဖါခ့ဖိဧဲ တဲဝဲ, ဒီးနပၢ်ညီလၢမုၢ်ဟဲတၢ်ခံးအီၤ တဲဝဲ, တမ့ၢ်ဘၣ်အ့ ဖါတံၢ်ဧၢ အအံၤဒုး တဲဝဲ ယကဟဲတဲပၠးနၤ ဘၣ်ဃးလၢတၢ်ဂ့ၢ်တၢ်ကျိၤနီတစဲးဖိ တဲဝဲ, ဒီး အအံၤဒီးတဲဝဲ မ့ၢ်မံၤမ့ၢ်မံၤအီၤဒီး နဟဲထီၣ်လၢဒၢးပူၤဒီးနီၤ, ပှၤနတဲဖဲန့ၣ်ဆၢကတီၢ်ဒ်သိးလၢနတဲဖါခ့ဖိဒီး ပလဲၤထီၣ်ဝဲလၢဒၢးပူၤဒီး နတဲအတကိးအခံဂၤသၢဂၤန့ၣ်နီၤ, ပှၤတမ့ၢ်ဘၣ်အ့ တဲဝဲ တံၢ်လူၢ်သၣ်ဧၢ အအံၤဒုး တဲဝဲ, ပလဲၤဃုအီၣ်ဃးအီၣ်ဒုးတကၠိဖိလီၤ တဲဝဲ, အအံၤဒုး ဘၣ်ဃးလၢဘီၣ်သိၣ်ခီလီၤဒီးနီၤ ဟဲအိၣ်ညီဒီဒူၣ်ဒီထၢယဲၢ် တဲဝဲ, တဲဝဲအအံၤဒုး ဖဲပတဝီပူၤမ့ၢ်ဂ့ၤဒီး ခါဆူညါဒီးတၢ်ပျံၤတၢ်ဖုးဒုးကအိၣ်အါထီၣ်ဧါဒီး သ့ၣ်ညါဘၣ် တဲဝဲ, တဘၣ်လိၣ်ပျံၤတၢ် တဘၣ်လိၣ်ကိၢ်တၢ်နီတမံၤဘၣ် တဲဝဲ, အအံၤတဲဝဲ လၢနီၤ ပအိၣ်တဝီပူၤန့ၣ် ဖဲမဟါတနံၤန့ၣ် ဒ်သိးပှၤဒီမိၢ်ဂၤခံဂၤန့ၣ် အဝဲလဲၤဃုအီၣ်ဝဲဒၣ်ဒ်သိးတၢ်ဒိးတၢ်လၣ်လၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် အဖိန့ၣ် အဝဲပာ်တ့ၢ်ဝဲဒၣ်ဒီးဒ်သိးလၢအဖံန့ၣ် တဲဝဲ, အအံၤဒီးလဲၤဃုအတၢ်ဒိးန့ၣ်ဒုး လီၤမၢ်တုၤခါန့ၣ်တပၢၢ်ထီၣ်ဒံးဘၣ် တဲဝဲ, မ့ၢ်တၢ်လဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်န့ၣ် ပှၤတယာ်ဝဲမးတဘၣ်ဘၣ်, ပှၤဃုဝဲတဘၣ်လၢၤယဲၢ်ဘၣ်နီၤ, အအံၤဒုးကဘၣ်မ့ၢ်ဒ်သိးလၢဘီၣ်သိၣ်လၢနီၤ အဝဲအီၣ်ဝဲဒၣ်နတဲ ဖးတီၤတၢၢ်န့ၣ်လီၤ တဲဝဲ, ယဆိကမိၣ်န့ၣ်မး တဲဝဲ, အအံၤတဲဝဲ ယကတဲပၠးနၤနီၤ တၢ်လၢနတဲ ကၠီဖါခ့ဖိန့ၣ်နီၤ ဘၣ်ဃးလၢ ကဲဝဲဒ်သိးလၢ ဘီၣ်သိၣ်အဝံအနါလီၤနီၤ, အအံၤဒုးတဲဝဲသးသ့ၣ်ညါလံအပှၤန့ၣ် အတၢ်မ့ၢ်န့ၢ်အီၤဒ်သိးပှၤကူပှၤကညီအညါန့ၣ် အတၢ်ကဟ့ၣ်အီၤဒ်သိးလၢ အသရၣ်န့ၣ်အိၣ်ဒီးယဲၢ်နီၤ, အသရၣ်န့ၣ်ဘၣ်ဃးဒ်သိးလၢသရၣ်လၢပှၤအၢပှၤသီယဲၢ်လီၤနီၤ, ပှၤနတဲဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲဖါခ့ဘှံးအမါန့ၣ်ဒီး ပသီၣ်ထီၣ်ဝဲယဲၢ်နီၤ, ပၢ်ဧၢ အအံၤဒုးယကတဲနၤလိၤလိၤလီၤ, နဖိခွါဘၣ်ဃးလၢနတဲဖါခ့ဘှံးဒၣ်န့ၣ်နီၤ, လၢအပူၤကွံာ်န့ၣ် အဝဲဃ့ဝဲတၢ်ကူၣ်ဘၣ်ကူၣ်သ့န့ၣ် လၢနတဟ့ၣ်အီၤဘၣ်န့ၣ် အဝဲသးဒိၣ်ထီၣ်နၤ, ဖဲန့ၣ်တဘျီန့ၣ်ဒီး အဝဲတဲဝဲသးန့ၣ်နီၤ, အအံၤဒုးတဲဝဲ ဘၣ်ဃးလၢသးပၢ်ဒီးတဟ့ၣ်သးလၢဘၣ်ဃးလၢတၢ်ကူၣ်ဘၣ်ကူၣ်သ့ဘၣ်ဆိ, ကွၢ်လၢသးကလဲၤဃုသးကန့ၢ်န့ၣ် သးမ့ၢ်န့ၢ်လၢအအၢအသီဒီး တဲဝဲဘၣ်ဃးလၢဒူပူၤဝီပူၤဒုးနီၤ သးကဟးက့ၤမၤသံ သးကဟးက့ၤအီၣ်တူၢ်အီၣ်ကလီၤဝဲခဲလၢာ်လီၤ. အအံၤဒီးတဲဝဲအတၢ်တဲသးလၢတဲရ့ၣ် အအံၤဒုးသးတူၢ်တန့ၢ် သးခီၣ်တကဲလၢၤဘၣ်ဒီး ပှၤတဲဝဲပၢ်ဧၢ အအံၤဒုးသးတဲဖျါထီၣ်နၤလီၤ တဲဝဲ. တဲဝဲတဘၣ်နီတမံၤဘၣ် တဲဝဲဖိမုၣ်ဧၢ, တဲပၠးပၢ်န့ၣ် ပၢ်န့ၣ်တပာ်တၢ်နီတမံၤဘၣ်, တၢ်ဒ်သိးလၢနတဲအပၢ်ဖးလူသၣ်ဒီးသ့ၣ်ညါပာ်ဝဲဖးယံာ်လံနီၤ. ဒီးတဲဝဲဖဲန့ၣ်ဆၢကတီၢ်န့ၣ် တလိၣ်တဲအဂ့ၢ်အါလၢၤဘၣ်တဲဝဲ, အအံၤဒုးတဲဝဲကအိၣ်ညီလၢဖးဖီမုၢ်နကွၢ်မုၢ်လံ. ပှၤတဲဝဲလၢနၤမးတဲဝဲ, ဖိဒိၣ်ခ့ဖိနကမံတ့ၢ်ညီဖဲယၤ, တဲဝဲက့ၤဘူၣ်လၢၤဝဲလဲၣ်နၤ. ပှၤတဲဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖးခ့ယုၢ်န့ၣ်နီၤ, ဝဲလဲၤလီၤဝဲလၢနတဲဒၢးခီၣ်ထံးန့ၣ် ဝဲထုးထီၣ်ဝဲဒ်သိးလၢနတဲလုၢ်တဘိနီၤ, လုၢ်တဘိလၢနီၤ ဘၣ်ကရၢၢ်ဃာ်ဝဲ အဒၢးကရၢၢ်န့ၣ်နီၤ, ပှၤကရၢၢ်ဃာ်ဝဲထံၣ်ညါဒုးဝးဝးနီၤ, ဝးနီၤ တထံၣ်ညါဒုးဝဲန့ၣ် ဒ်သိးလၢနတဲတဝီသးပှၢ်နတဲဖးလၢာ်တဖးလံာ်ဧါနီၤ နတဲဖးခ့ဖိကလါန့ၣ်ဒီး ပမံဝဲန့ၣ် မံဝဲဒၣ်ဖဲန့ၣ်တဘၣ်ညီလၢနတဲမုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်လံနီၤ, ဒ်သိးလၢနတဲဖး နတဲဖါတံၢ်ဖါလူသၣ်န့ၣ်နီၤ မ့ၢ်ဝဲတန့ၢ်ဘၣ်နီၤ ဒ်သိးဘီၣ်သိၣ်နတဲဖါခ့ဘှံးန့ၣ်နီၤ ဟးစၢ်တၢ်ဖဲဒၢးခီၣ်ထံးန့ၣ်နီၤ ကိးယီၤ ဝ့ၢ်နီၤ ဒ်သိးလၢ နတဲတဝီသးပှၢ်န့ၣ်နီၤ တနၢ်ဟူဒီး ဝဲတနၢ်ဟူနီတမံၤဘၣ်နီၤ ဝဲမံၤယါန့ၣ်နီၤ ဒ်သိးလၢနတဲဖါခ့ယုၢ်ဒီး နတဲအပၢ်ဖါလူသၣ်န့ၣ် နၢ်ဟူဒၣ်သ့ၣ်န့ၣ်ဒုး ဒ်သိးဘီၣ်သိၣ်န့ၣ် ကဝဲနုာ်ဒ်သိးလၢကရၢပူၤန့ၣ်ဒုး ဝဲနုာ်ဝဲတန့ၢ်ဘၣ်နီၤ ဘၣ်အိၣ်ဝဲဒၣ်လၢ ဒ်သိးလၢကရၢချၢန့ၣ်နီၤ ကဝဲနုာ်ဝဲဒၣ်န့ၢ်ဘၣ်တၢ်ပှၤပျိးဃာ်ဒီးတၢ်အူတၢ်ပီဒီး ကကနးနးလီၤဒီး တထံၣ်ညါန့ၣ်ဒုး တထံၣ်ညါန့ၣ်ဒုး ဒ်သိးလၢအဒီဖိပၢ်ခံဂၤဒုးနီၤ တပာ်သူၣ်ပာ်သးနီတမံၤဘၣ်နီၤ ဝဲစဲးမံဝဲမံမံမံတုၤလၢ နတဲမုၢ်ဝါထီၣ်တဘျီညါန့ၣ်နီၤ တုၤလၢနတဲမုၢ်ဝါထီၣ်တဘျီန့ၣ်နီၤ တဲဝဲ အအံၤ တဲဝဲ ဒ်သိးလၢနတဲ ဖါခ့ဘှံးအမါဒုးနီၤ ဂဲၤဆၢထၢၣ်ဖီအီၣ်တ့ၤအီၣ်ဒုးဂီၤဘၣ်နီၤ ဖီန့ၢ်ဝဲနတဲပှၤတမှံၤတၢ်အီၣ်န့ၣ် ပှၤဒ်သိးလၢနတဲဖါခ့ ဒ်သိးလၢနတဲဖါလူသၣ်န့ၣ်နီၤ တဲဝဲဒိၣ်ဖု ဖဲမနၤန့ၣ် နနၢ်ဟူယၤတဲဝဲ နတၢ်ကိးသီၣ်ဖဲ တဲဝဲဒၢးခိၣ်ဒၢးဃၢၤအံၤလီၤတဲဝဲ ဒီးတဲဝဲနၢ်ဟူဝဲလဲၣ် မံဒ်တဲဝဲခံပူၤပံၤဒီးတဲဝဲ ပှၤဖဲမနၤဒုး ဒ်သိးယၤဒုး ယမံတန့ၢ်ဘၣ်တဲဝဲ ကိးသီၣ်ယၤတမီၢ်ဘၣ်တဲဝဲ အအံၤတဲဝဲ နမ့ၢ်တနာ်ဘၣ် နလဲၤကွၢ်ပၠးဘၣ်ဖဲသးဒၢးခိၣ်သးဒၢးဃၢၤန့ၣ် ကဘၣ်အိၣ်ထဲနတဲ ဘီၣ်သိၣ်ခီၣ်လီၤလီၤ အမ့ၢ်ဝဲလဲၣ်နၤတဲဝဲဒိၣ်ဖု နမ့ၢ်တနာ်ဘၣ် နလဲၤစံၣ်လီၤကွၢ်ဒၣ်နီၤ ဒ်သိးလၢနတဲတဝီသးပှၢ်ဒီး နတဲဖးလၢာ်ဒီးဖးလ့အီၤဒုး တနာ်အီၤဝဲနီၤ တၢ်ဒ်သိးဖါခ့ဖိအီၤဒုး အိၣ်ဘၣ်ဖဲန့ၣ်ဒုး သ့ၣ်ညါဝဲဒၣ်ယဲဒီးနီၤ ပှၤနတဲဝဲလဲၤလီၤကွၢ်ဝဲဒၣ်တဘျီညါန့ၣ်နီၤ မ့ၢ်တပှၢ်တၢၢ်ဒီးနီၤ ဝဲတထံၣ်ညါန့ၣ် တဲဝဲ ဂ့ၤလၢတနီၣ်သးဘၣ် တဲဝဲ မ့ၢ်နီၣ်သးဒုးဘၣ်ဒီးကပျံၤတၢ်ဃးဃ့နီၤဝဲန့ၣ်နီၤ ပှၤတထံၣ်ညါဒုးမၤသ့မၤဘၣ်လၢၤဘၣ်နီၤ တဲဝဲတလိၣ်တဲပိၢ်တဲအါလၢၤဘၣ် အအံၤဒီးတဲဝဲ ပကအီၣ်မ့ၤပကအီထံအီၤတဲဝဲ ပအီၣ်မ့ၤအီထံမ့ၢ်ဝံၤဒီး ဘၣ်ဃးလၢနတဲနဒူနတဝီန့ၣ်ယါ အအံၤဒီးပကလဲၤမၤစၢၤနၤနီၤ ပတဲဝဲတဝီသးပှၢ်ယါန့ၣ် တထံၣ်ညါန့ၣ်ဒီး ဝဲအီၣ်ဝဲမ့ၤအီဝဲထံဖဲန့ၣ်နီၤ အီၣ်ကိးဝဲမ့ၤအီကိးဝဲထံန့ၣ် အီၣ်ဝဲတကၠိဖိဒုးနီၤ အီၣ်မ့ၤအီထံဝံၤလံနီၤ အီၣ်မ့ၤအီထံဝံၤတဘျီညါန့ၣ်ဒုး ဒ်သိးလၢနတဲ ဖါခ့ယုၢ်ဒီးနတဲ အပၢ်ဖါလူသၣ်န့ၣ်နီၤ ကတဲာ်ကတီၤထီၣ်ပာ်ဝဲဒ်သိး အကျိအဝၣ်ဒီးအထၢၣ်အမီၤဒုးနီၤ မၤပာ်ဝဲကနၤယဲလီၤနီၤ မ့မ့ၢ်လၢနတဲကးဝဲဖိဒိၣ် ဖါခ့ဖိန့ၣ်ဒီးတဲ နကလဲၤယၤဖိဒိၣ်ခ့ဖိ တဲဝဲဘၣ်ဒီးသးတလဲၤဒံးဘၣ် သးကအိၣ်ခိးကနၣ်ညီတၢ်ဖဲယဲ တဲဝဲဖါတံၢ် ဒီးတဲဝဲနမ့ၢ်အိၣ်ခိးကနၣ်တၢ်ဖဲဒုးဂ့ၤလံ တဲဝဲတဘၣ်နီတမံၤဘၣ်နီၤ ဖဲန့ၣ်ဆၢကတီၢ်န့ၣ်ဒီး တချုးလၢအဝဲလဲၤဒံးဘၣ်န့ၣ်နီၤ အဝဲဘါလီၤဝဲဒ်သိးလၢ နတဲအမိၢ်န့ၣ်နီၤ နတဲဖါခ့ယုၢ်နီၤ ဘါလီၤဝဲဒၣ်အမိၢ်ဝံၤဘျီညါန့ၣ်နီၤ တဲဝဲမိၢ် နီၢ်ဧၢ တဲဝဲအိၣ်လၢလီၢ်ခံ တဲဝဲအိၣ်မ့ၢ်ဂ့ၤ တဲဝဲ ဟးထီၣ်ကြီလၢတၢ်ချၢတဂ့ၤ ဘၣ်ဃးလၢဒၢးခိၣ်ဒၢးဃၢၤန့ၣ် တဲဝဲ ဟးကြီတဂ့ၤ တဲဝဲ အအံၤဒုး တဲဝဲတချုးလၢနီၤ သးလဲၤဒံးဘၣ်နီၤ သးကရၢၢ်ပာ်န့ၢ်ဘၣ်ဃးလၢတၢ်အူတၢ်ပီနီတစဲးဖိ တဲဝဲ ဒ်သိးလၢဘီၣ်သိၣ်န့ၣ် ကဟဲနုာ်လီၤလၢဒ်သိးလၢ နကရၢၢ်ပူၤတန့ၢ်ဘၣ်န့ၣ် တဲဝဲ ဒီး ပှၤတဲဖဲန့ၣ်ဆၢကတီၢ်န့ၣ်ဒီး အဝဲထုးဒီးဝဲတဲ အပနၢ်နီၤ အပနၢ်တဒုနီၤ အပနၢ်ဖးသူတဒုနီၤ အပနၢ်ဖးသူတဒုနီၤ လၢတဲ ဖါတံၢ်နၢၤထီၣ်ဟ့ၣ်လီၤန့ၣ် အဝဲထုးဒီးဝဲ တထံၣ်ညါနီၤ အဝဲကဝီၤတံၢ်ဃာ်ဝဲဒီး နတဲအဒၢးန့ၣ်ဝးဝးနီၤ မ့ၢ်ဝဲပနၢ်တဒုန့ၣ် အိၣ်ခိးန့ၢ်အီၤန့ၣ် အအံၤ တဲဝဲပနၢ်ဖိ အအံၤဒီးတဲဝဲအိၣ်ဒီး နကွၢ်န့ၢ်သးမိၢ်ဒီး တဲဝဲသးမိၢ်ဒီးသးနီၢ်မ့ၢ်ဂ့ၤ တဲဝဲ အအံၤဒုးတၢ်တဘျီညါဒုးနီၤ သးကဘၣ်လဲၤတၢ်ဒုး မ့ၢ်ကတ့တၢ်ညီပှဲၤနံၤပှဲၤသီလဲၣ်န့ၣ် ဒုးသးတသ့ၣ်ညါဘၣ် အအံၤဒီးကွၢ်ဆွဲန့ၢ်ဒီးသးမိၢ်ဒီးသးနီၢ်မ့ၢ်ဂ့ၤ ပှၤတထံၣ်ညါန့ၣ်ဝဲန့ၣ် တထံၣ်ညါဒုးဝံၤလံ တဲဝဲ ဝဲတထံၣ်ညါဝဲပၠးအီၣ်သးခံ ခံဂၤသၢဂၤလွံၢ်ဂၤယဲၢ်ဂၤယဲၢ်နီၤ ဖဲန့ၣ်တဲဝဲလဲၤဒီးလၢကျဲတကုးန့ၣ် ဝဲထံၣ်ဒီးဝဲဒၣ်လၢနတဲ ဖိသၣ်ဖိန့ၣ်အိၣ်ဒီးယဲၢ်နီၤ ဖိသၣ်ခွါထီၣ်ဒီး ဖိသၣ်ခွါထီၣ်ကယီကယီလံယဲၢ်နီၤ ကိးန့ၢ်ဝဲဒၣ်နတဲလၢ နတဲ မံညီၤသူနီၤ မံညီၤသူ တၢ်လၢနတဲမံညီၤသူန့ၣ်နီၤ အဝဲပျးဝဲနတဲဖါခ့ယုၢ်ခံမးမးလီၤနီၤ ဘၣ်ဃးလၢဃုအီၣ်ဃးအီၣ်န့ၣ် ပှၤကိးဝဲ ဖါတံၢ်လူသး တံၢ်လူသးဧၢ ဒီးနကလဲၤဖဲလဲၣ်နၤ တဲဝဲ တဲဝဲ ပကလဲၤလၢတဝီနတဲထံဖိခံန့ၣ် တဲဝဲ ယမ့ၢ်သးလဲၤမးယဲၢ်လဲၣ်နၤ တဲဝဲလဲၤရ့ တဲဝဲ နညါဘီၣ်ဒီး တဲဝဲဖိဒိၣ်နီၤ ပှၤဒ်သိးလၢနတဲ မံညီၤသူအီၤဒီး အမ့ၢ်သးလဲၤပျးဝဲ အမ့ၢ်သးလဲၤပိာ်ဝဲနတဲဖါခ့ယုၢ်ခံယဲၢ်နီၤ ဒီးပၢ်တဲဝဲ တၢ်မ့ၢ်လဲၤဒီးလဲၤဒၣ်ဝဲဘၣ်လဲၣ် တဲဝဲ တမ့ၢ်ကဲဖိသၣ်လၢယဲၢ်ဒီး ဖိသၣ်ခွါထီၣ်ကယီကယီယဲၢ်ဒီး ပှၤ တထံၣ်ညါန့ၣ်ဝဲန့ၣ် ဒ်သိးလၢနတဲဖါတံၢ်ဖါလူသးန့ၣ် ဒီးတၢ်တဲအီၤနမ့ၢ်လဲၤဒီးလဲၤယၤ တဲဝဲဖိဒိၣ် တဲဝဲအိၣ်ခိးယၤတကၠိၢ်ဖိ တဲဝဲမ့မ့ၢ်ကန့ၣ် ပှၤနထံၣ်ညါန့ၣ် ဝဲက့ၤဝဲလၢအဟံၣ်န့ၣ် က့ၤဖီၣ်န့ၢ်ဝဲဒၣ်နတဲတၢ်ဘိၣ်တၢ်စၢၤဝံၤဒီးဝဲဒၣ်ကျိကနးယဲနီၤ. ဝဲလဲၤလဲၤလဲၤဒၣ်န့ၣ်ဒုး တလၢထီၣ်ညီတဝီဃၢၤလံနီၤ. တလၢထီၣ်ညီတဝီဃၢၤတဘျီယါန့ၣ် ဝၢ်လီၤဝဲနတဲပှၢ်ဖးဒိၣ်တဘ့ၣ်န့ၣ်အပူၤဒုး တၢ်လၢနတဲပှၢ်ဖးဒိၣ်တဘ့ၣ်န့ၣ်ဒုး လီၤကဟုလီၤကညီယဲလီၤနီၤ. ထိၣ်ဖိအလံၣ်ဖိအပှ့ၤသီၣ်တမုာ်မးနီၤ. ဝဲလဲၤလဲၤတၢ်ဒီးကဖျိညီလၢနတဲပှၢ်ဖးဒိၣ်တဘ့ၣ်န့ၣ်အချၢလီၤနီၤ. ကဖျိထီၣ်ညီလၢနတဲပှၢ်ဖးဒိၣ်တဘ့ၣ်န့ၣ်အချၢတဘျီညါန့ၣ်ဒုး ဒ်သိးလၢနတဲ မူခိၣ်စူၤတၢ်အၢခံးလီၤန့ၣ် မူခိၣ်စူၤဝဲဒ်န့ၣ်ဒုးနီၤ တကၠီမဲာ်တကၠီနါလၢၤဘၣ်နီၤ. အအံၤဒုးကလဲၤတၢ်ကက့ၤတၢ်ဒုးလဲၤဝဲတသ့လၢၤ ဘၣ်အိၣ်ခိးအိၣ်ခိးအိၣ်ခိးဝဲဒၣ်တုၤလၢ နတဲမူခိၣ်ယီၤထီၣ်န့ၣ်နီၤ. မူခိၣ်ယီၤထီၣ်န့ၣ်နီၤ ပှၤတၢ်ခံးလီၤညီကယီကယီဖိလံယဲ. တုၤလၢနတဲတၢ်ခံးလီၤကယီကယီဖိတဘျီညါန့ၣ်နီၤ တဲဝဲ အအံၤ တဲဝဲတဝီသးပှၢ်ဧၢ, တဲဝဲဖိဒိၣ်ဖးလၢၢ်တဖးလ့ တဲဝဲဖိဒိၣ်မညီသူဧၢနီၤ, အအံၤဒုး တၢ်တနၤညါဒုး ပလဲၤတတုၤလၢၤဘၣ် တဲဝဲ ပကဘၣ်မံတ့ၢ်ညီဖဲကျဲအံၤနီတနၤ တဲဝဲ ဖဲပှၢ်ဖးဒိၣ်ပူၤတဘ့ၣ်နီတနၤ တဲဝဲ, အၢဒီးတဲဝဲ မ့ၢ်ဘၣ်မံတ့ၢ်ဒီးမံတ့ၢ်ယၤ တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ ဝဲမံတ့ၢ်ဝဲဖဲဒ်သိးနတဲပှၢ်ဖးဒိၣ်ပူၤန့ၣ်, တချုးလၢအဝဲမံဒံးဘၣ်န့ၣ်နီၤ ဝဲမၢလီၤပာ်ဝဲနတဲဒ်သိးလၢနတဲ တဝီသးပှၢ်နတဲဖးလၢၢ်ဖးလံအတဖးဂီၤန့ၣ်နီၤ, အအံၤတဲဝဲ သုမ့ၢ်မံန့ၣ်နီၤ သုဘၣ်ဃးလၢဒ်သိးလၢသးကဝီၤဃာ်ဒီးလုၢ်တဝီၤန့ၣ် တဲဝဲ သုတဘၣ်လိၣ်စံၣ်အီၤလၢတၢ်ချၢဘၣ် တဲဝဲ. သုမ့ၢ်စံၣ်အီၤဒီးလၢတၢ်ချၢနီၤ ကဲဝဲပမၤစၢၤသုတသ့လၢၤဘၣ် တဲဝဲ. ဖဲန့ၣ်ဆၢကတီၢ်န့ၣ်ဒီး ဒ်သိးလၢနတဲမုၢ်နၤခီဝဲမံနီၤ ဘီၣ်သိၣ်နတဲဖးခ့ဘှ့ဒုးကဟဲအီၣ်ဝဲဒၣ်နီၤ, ကွၢ်လီၤဝဲဒုးမ့ၢ်သးအီၣ်နီၤ, ကွၢ်လီၤဝဲမ့ၢ်သးအီၣ်န့ၣ်ဒုးမၤဝဲတသ့မၤဝဲတဘၣ်ဘၣ်နီၤ, ကအီၣ်ဝဲအဂီၢ်ဒုး ကိးဒိၣ်မး ကနုာ်လီၤဝဲဒၣ်ဒီး တၢ်လၢနအီၣ်နဝါကြီဃာ်ဒုးဒ်သိးတၢ်အူတၢ်ပီဒုး နတဲအိၣ်ပာ်နတဲလၢလၢပှဲၤပှဲၤလံယဲနီၤ, ကမၤဝဲအဂီၢ်ဒုးကိးဒိၣ်မးနီၤ, အအံၤဒုးမၤဝဲဒီးမၤဝဲတသ့ယဲဘၣ်. ပှၤနတဲဖဲန့ၣ်ဆၢကတီၢ်န့ၣ်ဒုး ပှၤက့ၤဃီၤဝဲဒ်သိးလၢနတဲပှၢ်ဖးဒိၣ်ဘ့ၣ်, လၢနတဲပှၢ်ဖးဒိၣ်ဘ့ၣ်ပူၤဒီး အဝဲကအုကညီၤန့ၣ်နီၤ, ဝ့ၢ် ထံၣ်ညါန့ၣ်ဒ်သိးလၢနတဲဖးခ့ယုၢ်အီၤဒုးနီၢ်သးလံယဲန့ၣ်, ဝ့ၢ်ဒီးတဲဝဲမ့ၢ်မတၤဒုးကအုသီၣ်ဃာ်လံတဲဝဲ, ဖးခ့ယုၢ်အီၤဒုး အပၢ်တၢ်အီၤ တမ့ၢ်ပှၤဂုၤပှၤဂၤဘၣ်တဲဝဲ ဘၣ်မ့ၢ်ဘီၣ်သိၣ်လီၤတဲဝဲ, တဲဝဲလိၣ်ဆိကမိၣ်ဆိကမးနီတမံၤ အက့ၤစဲးမံ အဝဲက့ၤစဲးမံစဲးမံဖဲန့ၣ်ဒီးမုၢ်ဝါနီၤ, တုၤလၢနတဲမုၢ်ဝါတဘျီညါဝဲန့ၣ် ဝဲပျးထီၣ်သးခံနတဲ ခံဂၤသၢဂၤလွံၢ်ဂၤယဲၢ်ဂၤန့ၣ်နီၤ ဝဲစဲးလဲၤဒီးဝဲလၢနတဲတဝီထံဖိခံန့ၣ်နီၤ, ဝဲလဲၤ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 တၢ်ဒီးတုၤဒီးဝဲလၢနတဲတဝီတဖျၢၣ်န့ၣ်နီၤ, တၢ်လၢတဝီတဖျၢၣ်န့ၣ်န ဘၣ်ပျံၤတၢ်ဖုးတၢ်ဒုးနီၤ ဒိၣ်ထီၣ်မးဒိၣ်ထီၣ်လီၤနီၤ, ဒ်သိးပှၤတဝီဖိဒီးမ့ၢ်အိၣ်ဒီးတဖျၢၣ်တဂၤဒီး မ့ၢ်ဘၣ်လၢမုၢ်နၤဒီးနီၤ မံဝဲတဘူၣ်ဘၣ်နီၤ, ဘၣ်လဲၤအိၣ် ဘၣ်လဲၤမံဝဲဒ်သိးလၢနီၤ ပှၤကညီလၢအိၣ်အါအိၣ်အါဒုးန့ၣ်နီၤ, ပှၤတထံၣ်ညါန့ၣ်ဒုး ဒ်သိးလၢတဝီသးပှၢ်န့ၣ် ဟးက့ၤတုၤဝဲဒ်သိးလၢနတဲတဝီပူၤဘျီညါန့ၣ်, ပှၤတဝီဖိထံၣ်ထီၣ်ဝဲဒၣ်လၢဟးက့ၤကိးဝဲဒီးပှၤတမှံၤန့ၣ်နီၤ, တဝီဖိန့ၣ်နီၤ သူၣ်ခုသးခုယဲနီၤ, ဟးက့ၤဒီးနတဲတုၤဒီးဝဲလၢနတဲတဝီသးပှၢ်အိၣ်န့ၣ်နီၤ, ဟးက့ၤတုၤလၢနတဲတဝီသးပှၢ်ဒီးဘျီညါန့ၣ် ပှၤ မ့မ့ၢ်လၢနတဲတဝီသးပှၢ်ဒီး နတဲဒီးဖးလူသၣ်ဒီးနတဲ ဖးခ့ယုၢ်ဒီးမံညီၤသူအီၤဒီး အိၣ်ဝဲဖဲနတဲတဝီသးပှၢ်ဒီးန့ၣ်နီၤ, မ့မ့ၢ်လၢနတဲဖးလၢၢ်ဒီးဖးလ့အီၤဒီး ပှၤတဲဝဲ ဖါတံၢ်ဧၢ အအံၤဒုး နအိၣ်ဖဲနီၤ တဲဝဲ သးက့ၤဃီညီလၢဒၢးဖၠၣ်ဖိဝဲ တဲဝဲ, အၢဒီးတဲဝဲ မ့ၢ်ဘၣ်က့ၤတက့ၢ်ယၤနီၤ, ပှၤနတဲဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ဖးလၢၢ်ဒီးဖးလ့အီၤဒီးက့ၤဝဲတဂၤလၢကစၢ်ဒၢးနီၤ, ပှၤနတဲမ့မ့ၢ်လၢနတဲ ဖးလ့အီၤန့ၣ် က့ၤတုၤလၢဒၢးဘျီညါန့ၣ်နီၤ, ဖီၣ်န့ၢ်ဝဲနတဲဆီဖါဂီၤဖးဒိၣ်တဘ့ၣ်ယဲနီၤ, ဖီၣ်န့ၢ်ဝဲနတဲဆီဖါဂီၤဖးဒိၣ်တဘ့ၣ်န့ၣ် ဘၣ်ပိာ်တဲဝဲ, အအံၤဒုးတဲဝဲသးခွါတဲဝဲဖးခ့ယုၢ်ဒီးတဲဝဲဒီး သးဖါတံၢ်ဖးလူသၣ်ဟဲဒီး သးကမၤအီၣ်ဂုာ်ဆီဖါတဘ့ၣ်နီၤ တဲဝဲ, ပှၤနတဲဖဲန့ၣ်ဆၢကတီၢ်န့ၣ်နီၤ ဝဲတဲဝဲပှၤမုၣ်ပှၢ်န့ၣ်, ပှၤတဲဝဲပှၤမုၣ်ပှၢ်ဧၢ အအံၤဒုးတဲဝဲဖီၣ်န့ၢ်ပှၤတမှံၤဆီနီတဘ့ၣ်တဲဝဲ, ဖီၣ်န့ၢ်အီၤမ့မံလၢာ်အီၤန့ၣ်နီၤ ယကလဲၤကၠီၤန့ၢ်အီၤ, ဒီးအိၣ်ဖဲလီၤတဲဝဲအိၣ်လၢ နတဲတဝီသးပှၢ်ဒၢးန့ၣ်ဒီး အၢဒီး ပှၤနတဲဖဲန့ၣ်ဆၢကတီၢ်န့ၣ်နီၤ အဝဲ အမါန့ၣ်မၤဒီးနီၤ အမါဝဲကးကးနးနးဖီၣ်ဝဲဒၣ်မံဘျီညါန့ၣ်နီၤ ဝဲလဲၤကၠီၤန့ၢ်ဝဲနတဲ တဝီသးပှၢ်န့ၣ်နီၤ ဝဲလဲၤကၠီၤတုၤဖဲနတဲဃီဃီတုၤအီၤဒီး ဒ်သိးလၢနတဲဖးလၢၢ်အီၤဒီးနီၤ ထံၣ်ဒီးအါ တဲဝဲဖးလ့ တဲဝဲနက့ၤဒ်လီၤမၢ်ညီပၢၢ် တဲဝဲ ဆိကမိၣ်နက့ၤဖီၣ်ဟုပှၤမုၣ်ပှၢ်ဒီး နတၢ်တဲဧါ တဲဝဲဖးလၢၢ် ကမ့ၢ်အိၣ်မးန့ၣ် ဘၣ်ပျံၤတၢ်ဖုးတၢ်ဒူဖိမါ ဘၣ်ပျံၤတၢ်ဘၢဘၢလံ နက့ၤဖီၣ်ဟုတၢ်ချၢဒီး နတဲနံၤတၢ်ဝဲ တဲဝဲ ပှၤခံဂၤန့ၣ် နတဲလီၤသး နံၤနူနံၤနူ ဒီးတဝီသးပှၢ် တလိၣ်သုတဲပိၢ်တဲအါတၢ်လၢၤဘၣ် တၢ်အံၤဒုးတမ့ၢ်တၢ်လိာ်ခိၣ်လိာ်ကွဲဘၣ် တလိၣ်လၢသုတဲလိာ်ခိၣ်လိာ်ကွဲလိာ်သးဘၣ် တဲဝဲ. အအံၤတဲဝဲ မ့ၢ်မံၤမ့ၢ်မညီနခိးကွၢ်ဝဲခဲမနၤဒီး ပှၤတဲဖဲန့ၣ်ဆၢကတီၢ်န့ၣ် ဝဲလဲၤထီၣ်ကၠီၤန့ၢ်ဝဲတၢ်အီၣ်တၢ်အီန့ၣ် ဝဲဖဲန့ၣ်ဆၢကတီၢ်ဒီး အီၣ်တကိးမ့ၤ အီၣ်တကိးမ့ၤဝဲလၢနတဲတဝီသးပှၢ်ဒၢးန့ၣ်နီၤ. အအံၤတဲဝဲ ခဲမနၤဒုးတဲဝဲ ပကနၣ်ပၠးပှၢ်ဒုးဘၣ်ဃးလၢဘီၣ်သိၣ်တဒုန့ၣ် မ့ၢ်န့ၣ် တၢ်ကဟဲကီးဒၣ်တဲဝဲ. အၢဒီးတဲဝဲ မ့တမံၤမ့ၢ်မညီဒီးဘၣ်ခိးကနၣ်ပၠးဒ်တဲဝဲ. တဲဖဲန့ၣ်ဆၢကတီၢ်န့ၣ်န့ၣ် မၤတၢ်လၢ တဲမုၢ်နၤခီန့ၣ်နီၤ, ဒ်သိးလၢတဲလါပှဲၤမုၢ်ယဲနီၤ တၢ်တနၤန့ၣ် ဘီၣ်သိၣ်ဖးခ့ဘှဲနီၤ ထံၣ်ညါဒုး အၢထီၣ်သၢထီၣ်ဒိၣ်ထီၣ်မးဒိၣ်ထီၣ်လီၤ ဒ်သိးလၢလါမ့ၢ်ပှဲၤန့ၣ်နီၤ. ပှၤဝဲဟဲလီၤတၢ်တနၤန့ၣ်နီၤ ဝဲဟဲလီၤဒ်သိးလၢ ဒူပူၤတဝီပူၤန့ၣ်နီၤ ပှၤဒ်သိးလၢတဲ တဝီသးတၢ်န့ၣ်ကလဲၤဝဲ ကလဲၤဒ်သိးလၢသ့ၣ်ညါဝဲလၢကၠီဟဲအိၣ်ဖဲ သ့ၣ်ညါဝဲလၢအပုၢ်ဒီးပၢ်ဟဲအိၣ်ဖဲန့ၣ် ကလဲၤဒ်သိးကလဲၤအီၣ်ဝဲအပုၢ်ဒီးပၢ်ဒီးနီၤ. ထံၣ်ညါန့ၣ်ဘၣ်ဃးဒ်သိးလၢနတဲတဝီသးပှၢ်ဒၢးန့ၣ်နီၤ ဝဲကဝီၤတံၢ်ဃာ်လီၤဝဲကကနးနးယဲလီၤနီၤ. ဘၣ်ဃးဒ်သိးလၢနတဲ တၢ်အူတၢ်ပှၤနီၤ လၢအပနၢ်န့ၣ်အိၣ်ခိးန့ၢ်အီၤတဲလၢလၢပှဲၤပှဲၤယဲလီၤနီၤ. ဝဲတထံၣ်ညါန့ၣ် ဝဲဟးစၢ်ဝဲနတဲတဝီသးပှၢ်ဒၢးန့ၣ် တဝီဝံၤတဝီ နတဲတဝီဝံၤတဝီ စၢ်ဝဲသ့ၣ်န့ၣ်ဒီး ကနုာ်လီၤဝဲအဂီၢ်ဒီး နုာ်လီၤဝဲတန့ၢ်ဘၣ်နီၤ. ပှၤနတဲ လၢနတဲမုၢ်ဆ့ၣ်ထီၣ်တနံၤန့ၣ်နီၤ ဒ်သိးလၢ တဲတဝီသးပှၢ်န့ၣ်ဟးထီၣ်ဒီး လဲၤကွၢ်ဒၣ်ဒ်သိးလၢ နတဲခိၣ်လာ်ဒဲးန့ၣ် ကွၢ်ဝဲဒၣ်ဒီး ပှၤ ထံမးထဲဘီၣ်သိၣ်ခီလီၤဟးစၢ်ဒၣ်ညါ တဝီဝံၤတဝီ တဝီဝံၤတဝီ ပှၤတထံၣ်ညါန့ၣ် ဝဲကိးဝဲဒၣ်နတဲ ဖါတံၢ်လူသၣ်လံနၤ, အၢဒိၣ်ဖုလူသၣ်တဲဝဲ, အၢဒိၣ်ဖုလူသၣ် ဒီးဘၣ်လီၤတဲဝဲ, နဟဲလီၤလၢထံၣ်တဲဝဲ. ပှၤတထံၣ်ညါန့ၣ် တၢ်လဲၤလီၤဝဲန့ၣ် တၢ်လဲၤလီၤဝဲ အါ တဲဝဲ နကွၢ်ပၠးဝဲတၢ်ခီလီၢ်တကျါဒ် ပှၤကွၢ်ကွၢ်အံၤ တၢ်ကျါတဲဝဲ, ဘၣ်သ့ၣ်ညါဖဲမနၤဒီး ဘီၣ်သိၣ်ဒီးကဟဲစၢ်တၢ်ဒီနၤညါအံၤ, အအံၤဒီး အဝဲသ့ၣ်ညါဝဲလၢပဟဲအိၣ်ဖဲန့ၣ် အဝဲဟဲစၢ်ပှၤဒီနၤညါအံၤ. ပှၤဒ်သိးတဝီသးပှၢ်ဒီးပျံၤတၢ်ဒီး ဒိၣ်ထီၣ်မးဒိၣ်ထီၣ်လီၤ ထံၣ်ညါန့ၣ်, အအံၤဒုးတဲဝဲ နမၤသံန့ၢ်ပှၤမ့ၢ်တန့ၢ်ဘၣ်ဒီး နတလိၣ်က့ၤတဘၣ် တဲဝဲဒိၣ်ဖု, တဘၣ်နီတမံၤဘၣ်တဲဝဲ. ဖဲန့ၣ်ဆၢကတီၢ်န့ၣ် ဒ်သိးလၢ နတဲဖါလူသၣ်အီၤန့ၣ် တဲဝဲဖါတံၢ်ဧၢ, အအံၤဒုးတဲဝဲတၢ်လၢဘီၣ်သိၣ်တဒု နကဘၣ်ဂဲၤအီၤ နကဘၣ်မၤမူနီၢ်ညါ တဲဝဲ နမၤကလီကလးဒီး နမၤတန့ၢ်ဘၣ်. တၢ်လၢဘီၣ်သိၣ်န့ၣ် အိၣ်ခံဒု အိၣ်ဒီးအသရၣ်တဒုအီၤတဲဝဲ, အသရၣ်န့ၣ်ဒုးဘၣ်ဃးလၢတၢ်စိတၢ်ကမီၤဒုး အဒိၣ်နီၢ်မ့ၢ်ဒံးတဲဝဲ. အအံၤန့ၣ် တဲဝဲဘၣ်ဃးလၢနတဲဘီၣ်သိၣ်တဒုန့ၣ် တမ့ၢ်ပှၤဂုၤပှၤဘၣ် တဲဝဲ အတၢ်ကဲသးကၠီလီၤတဲဝဲ. သးကၠီန့ၣ်နီၤ လၢအပူၤကွံာ်န့ၣ်နီၤ အဃ့တၢ်ကူၣ်ဘၣ်ကူၣ်သ့လၢအပၢ်အိၣ်န့ၣ်ဒီး အပၢ်တဟ့ၣ်လီၤဘၣ်. ဝဲသူၣ်ဒိၣ်သးဖျိးဒၣ်ဒီး ဝဲဟးဃုဝဲတၢ်ကူၣ်ဘၣ်ကူၣ်သ့လၢအကစၢ်ကျိာ်ဒီး အကစၢ်ဃုထၢကျဲန့ၣ်ဒီး ဝဲမၤဝဲတၢ်ကူၣ်ဘၣ်ကူၣ်သ့န့ၣ်လၢအအၢသီလဲၤ ဘၣ်ဃးလၢတၢ်အူတၢ်ပီန့ၣ်မ့ၢ်နီၤ ဝဲသူဝဲဒၣ်ဒ်သိးလၢအအၢသီလဲၤလဲၤလီၤ အအံၤတဲဝဲ. တဲဝဲ အအံၤဒုးတဲဝဲ ခါကန့ၣ်ဒီး ပကဘၣ်မၤကဒါက့ၤအီၤန့ၣ် ကီဒိၣ်မးတဲဝဲ. ပှၤတဲဖဲန့ၣ်ဆၢကတီၢ်ဒီး ဝဲတဲပၠးဝဲဘၣ်ဃးလၢတၢ်ဂ့ၢ် ဒ်သိးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ. ဒ်သိးလၢနတဲ ဖါခ့ယုၢ်ဒီးပၢ်ဖါလူသၣ်ဒီးနီၤနီၤ ပအိၣ်ဝဲဖဲန့ၣ်အိၣ်ခိးဝဲနတဲဘီၣ်သိၣ် ဒ်သိးနတဲဘီၣ်သိၣ်တဒုနီၤ နတဲတနံၤနံၤသီသီနီၤ တနံၤနံၤသီသီ ကဲ ကဲနီၤ မ့မ့ၢ်ခံကူၤတကူၤဒုနီၤ ပကပာ်ပတုာ်ဆိပာ်စၢၤဖဲအံၤလီၤနီၤ. တမူတကိး ဒီပုၢ်ဒီဝဲၢ် မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး, သုကနၣ်မ့ၢ်မုာ်ဒီး လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယ့ၣ်နီၤ. ပသးခုစံးဘျုးဘၣ်သုဒိၣ်မးနီၤ မုၢ်ဂၢ်ဖါတံၢ် ဖံဖု တမူတကိးလၢဟဲကနၣ်စၢၤပတၢ်လၢပျၢၤသ့ၣ်တဖၣ်, မ်သုကမၤန့ၢ်အီၣ်ကဲပူၤဒုပူၤဒါ မ်ယွၤကဆိၣ်ဂ့ၤဘၣ်သုထီဘိကိးဒံးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုလီၤနီၤ. တၢ်ဘျုး.